ဝ့ၢ်ဝ့ၢ်ဝ့ၢ် ဝးသူအီၣ်ဘီၣ် ကမၤအီၣ်ကိၣ်ဘိၣ်, ခိးကွၢ်ပၠးစးဒ်အဲၣ်မုၣ်ကနီၤဘီ ကမၤအီၣ်ကိၣ်ဘိၣ်, ဝံၣ်အီၤတဝံၣ်အီၤဒ်, မ့ၢ်ဟဲအီၣ်ဘၣ်ဒ်နတဲ မုၣ်ကနီၤဖိကမၤအီၣ်ငဘီထိး စီၤလီၤဆီညၣ်, အီၣ်ဘိၣ်ဃုာ်လၢငဘီထိးကျါ လၢကိၣ်ဘိၣ်ကျါ. လီၤနံၤဒၣ်ဝဲန့ၣ် နထံၣ်ဒီးကဲဖံသးပှၢ်န့ၣ် နမၤထီၣ်ကွၢ်မးခိၣ်စဲး, ကဲဂီၤတူလိၤန့ၣ်. လံနီၤအံၤ, ပဆူမုၢ်သၣ် ပကမၤမံၤဘီထိး ခိးကွၢ်တကိးနီၤ. လ့ဂၤနၤလီၤ လ့ဂၤမၤနၤလီၤ. လ့ဂၤဒုးမၤလီၤတကွံလၢ် ကဘိၣ်ငဘီထိးဂီၢ်, ကိၣ်ဘိၣ်ကိၣ်ဘိၣ်, လၢအံၤ ဖိသၣ်ခွါလၢတဂၤန့ၣ် မၤအဲၣ်လီၤ ပသဲဝါသၣ် ကွၢ်ဃီလၢပျးဒ့ လ့ဂၤ လဲၤတကွံလၢ်, အလဲၤဒဲဝဲဒၣ်တစဲးတစဲး, လ့ဂၤခိးအဲၣ်လီၤ. ကီၢ်သ့ၣ်ခဲန့ၣ် ပကစးထီၣ်လီၤကိၣ်မူလီၤနီၤ, ပကမၤမံၤဘီထိး မံၤဘီထိး, လီၤဆိဝါဝါဝါ. လူလီၤသ့မးန့ၣ်, ဃါသ့, တၢ်တဖှဲးဘိၣ်ကိၣ်ဘိၣ်လံ. ကၠီဘှါအီၣ်လံ. ဝ့ၢ် ဖိသၣ်ခွါပှဲၤအံၤအီၣ်ညါတလ့ၤဘၣ်န့ၣ်လၢာ်ကၠီနကွၢ်ပၠးဘၣ်သ့, လၢအဘိၣ်ပူၤဒီး ဝံၤ လီၤပျံၤဘဲဘဲဂ့ၤဒ်သိး နီၢ်ဒၣ်လၢ ဘဲဘဲဒီးနီၤ သမူသကိးသ့ၣ်ဒီး.